လၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ဂီၤလၢအဂ့ၤ ဟါလၢအဂ့ၤဧါနီၤ. မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤတိလီၤကးသးဒီး ကၠီဒံနိ တၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးဒီပုၢ်ဝဲၢ်အဒိၣ်အါ လဲၤဟ့ၣ်ဂံၢ်ဘါ ဒီးဆီၣ်ထွဲယၤလၢတၢ်ကွၢ် video clip သ့ၣ်တဖၣ် comment သ့ၣ်တဖၣ်န့ၣ်လီၤ. စံးဘျုးသုတလၢတကီဘၣ်. စးထီၣ်ဆိတနံၤညါအံၤ လါထီၣ် 2 သီ 3 လါ 2026 မ့မ့ၢ်လၢယိၤကိးဝဲဒၣ် ปี 69 အဃိသတးန့ၣ် မဟါတနံၤပှၤလၢအထိးထံကနါဒီးပိာ်ဝဲ, ယဲဒၣ်ယပှ့ၤလိာ်ကွဲမးတဘ့ၣ်ယ့ၢ်မနၤ, လၢပဒိၣ်တၢ်ဒူၣ်န့ၣ်, အဝဲဟဲခီၣ်ထံးဒီးဝဲယကွၢ်လီၤ ဟဲဝဲဘၣ်မဲာ်နၤခီၣ်ထံးခံဖျၢၣ်န့ၣ်, လဲၤကလၢတီလိၤဒူၣ်န့ၣ် ယတၢ်ဘၣ်သၢဖျၢၣ်လွံၢ်ဖျၢၣ်ညါ, နယဆီလီၤသးတဘၣ်ဘၣ်. ပှ့ၤလိာ်ကွဲဒီးဝဲတဘ့ၣ်ဖိဒီး ပတပျံၤဝဲန့ၣ်, ယကွဲးလီၤလၢ အဝဲဒၣ် internet ပူၤတဲဝဲဒၣ် မၤကွၢ်ထံကနါ, ကွဲးလီၤတကတဲဒၣ် အဝဲဒၣ်တဲဝဲဒၣ် ถูกกินจ้า တဲဝဲ เสียใจด้วย သးအုးနၤဒိၣ်မး, နဘၣ်ပှၤအီၣ်နတၢ် တဲဝဲဒၣ် တဲဝဲဒၣ်သ့မးနၤ, ကနၣ်ဒီးလီၤနံၤယ့ OK အဝဲဒၣ်တမ့ၢ်တၢ်ကစီၣ်ဘၣ်, တၢ်ကစီၣ်ခီန့ၣ် ဘၣ်ဃးလၢကစၢၢ်ခိၣ်ဟီၣ်ကဝီၤ အတၢ်ကစီၣ်ဒီး တၢ်ဘၣ်ထွဲဘၣ်ဃးလိာ်သးလၢကစၢၢ်လၢ်, အခိၣ်တီန့ၣ် ယကတဲမးလၢ ပှၤကစၢၢ်ခိၣ်ဖိ လဲၤဆါအီၣ်သိ လဲၤဆါသိလၢထံဆၢကီၢ်ဆၢ, ကစၢၢ်ခိၣ်ဖိလဲၤဆါသိလၢထံဆၢကီၢ်ဆၢလၢတၢ်ဖီလာ်တကပၤန့ၣ်သနီၤ, ပသံကွၢ်ကွၢ်တကမၣ်ဘၣ်, အဝဲသ့ၣ် လဲၤတီဆါသိ ဒီးပှ့ၤဝဲဒၣ်သိဒီးအပှ့ၤကဘၣ်ဝဲတစဲး, ဘၣ်ဆၣ်သနာ်က့ တခီညါအံၤ သိတူာ်ပၢၢ်ထီၣ်ဒီးတၢ်မၤကွၢ်ဝဲဒၣ် ဂ့ၤဂ့ၤဘၣ်ဘၣ်လီၤတံၢ်လီၤဆဲး အိၣ်နီၢ်ဆါဒီးက့ၤပူၤတီၤပူၤတီၤဒံး, အဃိသတးန့ၣ် မ့မ့ၢ်အတမ့ၢ်အတူာ်ဘၣ်န့ၣ် နလဲၤဆါခီတလိၣ်ဘၣ်. သိအိၣ်အါက့ၤလၢကစၢၢ်ခိၣ်ဒီပုၢ်ဝဲၢ်နီၤ, ပှၤလၢကစၢၢ်လၢ်န့ၣ် ဘၣ်ဆီဂ့ၢ်လိာ်သးန့ၣ် အိၣ်ခိးညါလၢအနၣ်ရံၣ်န့ၣ် တနၣ်ရံၣ်ခံနၣ်ရံၣ်လဲၤတသုးတသုးတလိၣ်လိာ်ကနုာ်ဃီၤလၢသိ အဆဲဖးဒိၣ်ပှၤဘိသိလီၢ်န့ၣ် ကီကတုၤကီၤလၤဝံကုၢ် ဘိလီၤပၠးန့ၢ်ယဲၢ်ပီၤ, အါကတၢၢ်တမၢ ဘၣ်ဆၣ်သနာ်က့ မၤသးလီၤဟု လၢကစၢၢ်ခိၣ်ဃီ တၢ်ထူးတၢ်တီၤအိၣ်နၤဧၢ တၢ်ဂ့ၤအိၣ်နၤ ဒီပုၢ်ဝဲၢ်နီၤ, အဝဲသ့ၣ် ဟဲထုးဆါဝဲတနံၤန့ၣ် ကါသၢခိၣ်လွံၢ်ခိၣ် သၢခိၣ်လွံၢ်ခိၣ် တၢ်ကံၤဖိ အလံၣ် 200 200 န့ၣ် ပိာ်မံနီၤဝဲဒၣ်ဒီးကးဘၢဝဲလီၤသီ, ဟဲဝဲတီၤပျၢ်ဒ့အကျဲတဘိ, တီၤပျၢ်ဒ့အသဝီအကျဲတဘိဒီး လၢကစၢၢ်ခိၣ်တဘိလၢထံဘီခံအကျဲ, အဝဲဒၣ်န့ၣ် ပသံကွၢ်ဝဲအကမၣ်တကမၣ်ဘၣ်. အဝဲသ့ၣ်မၤယိအီၣ်တီဒီး တၢ်ဖံးတၢ်မၤတအိၣ်ဘၣ် ပှၤလၢအအိၣ်ဒီးကါသ့ၣ်တဖၣ် ကဘၣ်ကူၣ်ကူဝဲဒၣ်, သိပှ့ၤထီၣ် သိပှ့ၤဒံၣ်ထီၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ် အဝဲသ့ၣ် တၢ်လုၢ်တၢ်ပှ့ၤထီၣ်ကိးမံၤအဃိသတးန့ၣ် ပှၤကညီဖိလၢအအိၣ်ဒီးအလိၣ်ကါသ့ၣ်တဖၣ် ကဘၣ်ကူၣ်ကူဝဲသ့ ဒ်သိးလၢကအီၣ်ဘၣ်အဂီၢ်, မ့တမ့ၢ်သိတူာ်ဘၣ်န့ၣ်ဘၣ်လီၤ, သိမ့ၢ်အကဲန့ၣ် အဃိန့ၣ် ကိးမုၢ်နံၤဃၣ်ဃၣ် ကါဟဲတီဝဲဒၣ်ခံခိၣ်သၢခိၣ်လွံၢ်ခိၣ်, လီၤဖဲလဲၣ် လဲၤဖဲလဲၣ်ဒီး အဝဲသ့ၣ်လီၤဝဲဒၣ်လၢ ထံဆၢကီၢ်ဆၢလၢမဲၢ်တရံး, လၢမဲၢ်တရံးဆၢလၢ်သ့ၣ်ညါအိၣ်ပှဲၤတီၤလီၤလၢ အဝဲဒၣ်ဆဲးကျိးလီၤအသး, ဘၣ်မနုၤလဲၣ်ခါအံၤ လၢကီၢ်လါတကပၤ လၢကီၢ်သူလ့ၤတကပၤစ့ၢ်ကီး ဘၣ်သဂၢၢ်ဝဲဒၣ်ဒီးသိအပှ့ၤထီၣ်ဒီးသိဟးဃု တၢ်ဂ့ၢ်ကီသိအိၣ်, သိတၢ်ဂ့ၢ်ကီအိၣ် ဘၣ်ဆၣ်သနာ်က့ ကညီတကိးကိးကညီအီၣ်လိာ်သးန့ၢ်နၤဧၢ, ဆဲးကျိးလိာ်သးဒီး သိန့ၣ် ဒိးန့ၢ်ဘၣ်မးမးလီၤ. နာ်က့ခီဒီး ဘၣ်မၤဝဲဒၣ်လၢတၢ်သ့တၢ်ဘၣ်ဖီခိၣ် တၢ်ဘံၣ်တၢ်ဘၢဖီခိၣ်က့ၤ ဟ့ၣ်ဒၣ်ဒိသုးဧါ ပၢၤကီၢ်ဧါ မ့ၢ်ထံၣ်ဒီး ဟ့ၣ်ဒီးသိလၢခူပူၤဝ့ၢ်ပူၤတအိၣ်ဒီး နဲဒၣ် နဟဲတီဆါမၤသိယၤန့ၣ်ဒီး အဝဲဘၣ်မၤမၤသ့သ့ဘၣ်ဘၣ်. အဝဲဒၣ်န့ၣ် တၢ်လုၢ်အီၣ်နီၢ်ခိသးသမူလီၤ တမ့ၢ်လၢကမၣ်ဘၣ်. မ့တမ့ၢ်သိအတူာ်ဘၣ်န့ၣ် OK လီၤ. တၢ်ကစီၣ်လၢပာ်ဖျါထီၣ်ဝဲဒ်သိးလၢမဟါတနံၤနီၤ, အဝဲဒၣ်တၢ်ဖီၣ်ဝဲဒၣ်ကါခံခိၣ်, အဝဲဒၣ်န့ၣ် တမ့ၢ်ဖဲ ဟဲလၢ เชียงใหม่ လၢကံၢ်မဲ แม่ฮ่องสอน တပၤဘၣ်, လၢယအိၣ် တီၤပျၢ်ဒ့သဝီပူၤပၤအံၤ ဟဲဝဲဒၣ်လၢ ကံၢ်မဲဒီး แม่ฮ่องสอน အသိ, ပှၤဟဲဆှၢသိသ့ၣ်တဖၣ် ဟဲခီဝဲတီၤပျၢ်ဒ့သဝီဒီးလီၤဝဲဒၣ်လၢမဲၢ်တရံး, မ့မ့ၢ်လၢထးတကပၤန့ၣ် ဟဲဝဲဒၣ်လၢအူကွဲၤတကပၤ လၢကံၢ်မဲက့လီၤ, ကံၢ်မဲဟီၣ်ကဝီၤက့လီၤ. ဒီးဟဲဒီးပှၤဖီၣ် သုးဖီၣ်ကါခံခိၣ်တီသိ, ဒီးလၢထံဘီခံမဲာ်ညါမး, ပကိးဒၣ်ထံဘီခံန့ၣ် မ့ၢ်ဝဲဒၣ်ထၣ်စီၤယါ အကီၢ်ဆၣ်ဒီး ကရူၢ်မဲၢ်စီး, ဘၣ်ဆၣ်သနာ်က့ဒီး အဝဲဒၣ်အသရၣ်ဟဲလူၤက့ၤအီၤ, အသရၣ်ဖးဒိၣ်ဟဲဒီး စ့တၢ်ကီတၢ်ခဲတအိၣ်ဘၣ်မး ပှၤပျၢ်က့ၤအီၤ, မ့ၢ်ကလၢသံးလၢဆိယၤဒီး ပတသ့ၣ်ညါဘၣ် တုၤလၢပှၤဟဲဆီလီၤက့ၤတဘျီဒီး ယဆိကမိၣ်သးဒီး တစဲးတမှဲၤဒီးကဘၣ်လၢ ပှၤတဖၣ်န့ၣ်ဟးထီၣ်ဒီးကါသိပှ့ၤ ဒိၣ်ဒိၣ်အဝဲသ့ၣ်သ့ၣ်ညါဝဲနၤ หน่วยข่าวกรองအိၣ် တၢ်ကစီၣ်အိၣ် ယဲဒၣ်န့ၣ် ယတမ့ၢ်လၢ ယထီဒါဒီပုၢ်ဝဲၢ်လၢအဆါအီၣ်သိသ့ၣ်တဖၣ်ဘၣ်နီၤ, အဝဲန့ၣ်မ့ၢ်တၢ်ကစီၣ် ယကဲပှၤလၢအကတိၤတၢ်ကစီၣ်ဒီးပဲာ်ထံနီၤဖးအဃိသတးန့ၣ် တဘၣ်လိၣ်ဆိကမိၣ်ကမၣ်ဘၣ်. မၤမ့ၢ်သ့န့ၣ်အီၣ် ကညီဖိသ့ၣ်နီၤ, မၤ အီၣ်ချၢၣ်သၣ်ကနၣ်ချံသီၣ်, ဖဲသိပှ့ၤထီၣ်ဆၢကတီၢ် နီၢ်ကီၢ်ကၢ်လၢ သိမ့ၢ်တဃံးဘၣ်န့ၣ် နတီၤနာ်က့အပိလၢအကယၤတနံၤတနံၤ ပှဲၤခီလဲၣ် ပှၤတတဲနၤနီတမံၤဘၣ်. ဘၣ်ဆၣ်သနာ်က့ တၢ်ဂ့ၢ်ကီတၢ်ဂ့ၢ်ဝဲအံၤ တနံၤညါသိပှ့ၤထီၣ်ကဒီး ကဒုးကွၢ်ဒီပုၢ်ဝဲၢ်လၢသိပှ့ၤထီၣ်ဆံးအါလဲၣ်နီၤ, ထီၣ်ဝဲဖဲတနံၤညါတီၢ်ပူၤ ဒီး ခီဖဲန့ၣ်အသိဖးဒိၣ်သ့ၣ်တဖၣ်နီၤ, ပဒိၣ်ဖးဒိၣ်လၢအ debate တၢ်ဒီး စီၤစီၤန့ၣ် အဝဲဒၣ် ကၢထီၣ်ခံဒီး လဲၤတထံၣ်ဃီလီၤ. တူၢ်ဝဲတန့ၢ်လၢၤဘၣ်, တူၢ်မဲာ်သးတတူၢ်မဲာ်ဆှးသးသးလၢၤဘၣ်, လၢပှၤကကတိၤဆီၣ်ဘံးဆီၣ်ဘၢသး, အခီပညီဟ့ၣ်တၢ်တူၢ်ဃာ် အဝဲဒၣ်မ့မ့ၢ်လၢကစၢၢ်ခိၣ်တကပၤအံၤခီဒုးတၢ် ပတဲယလဲၣ်သိပီမး, အဲၣ်ဒိးဘိသိဒီးဘိသ့, စဲးကဲးသိဒီးအိၣ်, ကါသိဒီးအိၣ်လီၤ. အပှ့ၤအိၣ်တဘျုးကလုာ်, ဒ်စ့နာ်က့အိၣ်ဝဲ တဘျုးကလုာ်အိၣ်သၢမျိုးညါ, မ့မ့ၢ်လၢတၢ်စံးန့ၣ် ဘၣ်ယၤအိၣ်ယဲၢ်မျိုးညါ, လွံၢ်မျိုးယဲၢ်မျိုးညါ, အိၣ်ဒီးအပှ့ၤဒိၣ်အပှ့ၤဆံးအပှ့ၤတၢ်ခၢၣ်သး အထီၣ်ကိးခါဒဲးလီၤ. ထီၣ်ထီၣ်ယဆိကမိၣ်လၢကထီၣ်တုၤလၢတလံၣ်တပီၢ်နီၤ, တၢ်တရၢကွၢ်ဝဲန့ၣ် ကထီၣ်တုၤလၢတလံၣ်တပီၢ်, အထီၣ်ခီန့ၣ်ညီ မ့မ့ၢ်လၢအကလီၤက့ၤခီန့ၣ် မ့ၢ်အကညီက့ဧါ, ဂ့ၤလၢ ကၠီဒံၣ်နိအကါတအိၣ်ဘၣ်. ကၠီဒံၣ်နိကါမ့ၢ်အိၣ် ကဘၣ်လူၤဃုဘိသိဒုး တၢ်ကီတၢ်ခဲက့လီၤ နကဟးထီၣ် ဘၣ်ဘိလီၤလၢကစၢၢ်ခိၣ်အံၤလီၤ မၤသးသိတီၢ်ဂ့ၤက့ၤ, နလဲၤဘိလၢကစၢၢ်လၢ်ဘၣ် ဘိဟ့ၣ်နၤလၢ သိဆဲဖးဒိၣ်ယဲၢ်ပီၤဘျီ နလဲၤတတုၤက့ၤတတုၤ, နအိၣ်တီၤပျၢ်ဒ်နလဲၤတုၤမဲာ်တီၢ်နဟးက့ၤ နတၢ်ယဲၢ်ပီၢ်ကွံာ်ထီၣ်ခံသူဘၣ် နကမၤယလီၤ, လၢသူဘၣ်, ယိၤသ့ၣ်တဖၣ်လၢခူပူၤဝ့ၢ်ပူၤ အဝဲသ့ၣ်ကအုကစွါလၢတၢ်ဂ့ၢ်တခါအံၤအဃိဒိၣ်မးန့ၣ်လီၤ. ထဲစဲးကဲးန့ၣ်ဘၣ်လံ ခါဆူညါကလဲၤတုၤလၢမဲၢ်ဆီးဒီးစဲးကဲးလီၤ. မ့ၢ်သ့န့ၣ် တ့ထီၣ်ဒီးအဂီၤကါ, ထီထီၣ်ဒီးလ့ၣ်, ပကီၢ်မ့ၢ်ဖီၣ်သ့ၣ်ညါ, ပကီၢ်မ့ၢ်ဖီၣ်ဒီးဖီၣ်, ဘၣ်မတၤဒုလီၤ. တၢ်သိပှ့ၤထီၣ်ဒီး ဘိလီၤကါသိတန့ၢ်ပဒီးစဲးကဲး ဒ်သိးလၢကန့ၢ်လွံၢ်ဂၤယဲၢ်ဂၤအဃိသတးန့ၣ် ပတူၢ်အံၤဒီးပှၤလၢလီၢ်ခံတဒူၣ် တူၢ်အံၤဒီးတၢ်ဖိတၢ်လံၤတဒူၣ်, ဘၣ်မၤက့ၤကၢ်န့ၣ် ဒီပုၢ်ဝဲၢ်, လဲၤလီၤဃီလၢ ဝ့ၢ်ပူၤလၢမဲၢ်တီၢ်န့ၣ် တူၢ်အံၤပှၤအိၣ်ဒၣ်ဝဲလၢလီၢ်ခံန့ၣ်, သ့ၣ်ညါ, အိၣ်လၢတၢ်လီၢ်ခံတဒူၣ်န့ၣ် ဖျီၣ်ဒီးခိၣ်ဖျီၣ်ကၢနၤခါအံၤ ထံကီၢ်တၢ်ဘျၢ ဟးထီၣ်လၢနမ့ၢ်တဖျီၣ်ခိၣ်ဖျီၣ်ဘၣ် ပှၤအီၣ်လီၤဝဲအါထီၣ် အိၣ်လၢမီၤတပူၤလီၢ်ခံနာ်က့ ဖျီၣ်ဒီးခိၣ်ဖျီၣ်ထံဆးကိးဂၤဒဲး, အိၣ်လၢလ့ၣ်လီၢ်ခံနာ်က့ ဖျီၣ်ဒီးခိၣ်ဖျီၣ်, မၤစဲးကဲးလၢအဂ့ၤဂ့ၤကဲး ဒိးန့ၢ်နီၣ်လွံၢ်ဂၤယဲၢ်ဂၤဘၣ်ပူၤလီၤ. ဒိးလၢတၢ်ဖီခိၣ်စဲးကဲးလိၤခံဂၤ, ဒီး ဒိးကဒါလၢလ့ၣ်တွံတၢ်န့ၣ်နီၣ် သၢဂၤလွံၢ်ဂၤ, အဝဲနလဲၤလၢမဲၢ်တီၢ်န့ၣ် ကိညါစဲးဖိ, တၢ်သိပှ့ၤထီၣ် ထံဖိကီၢ်ဖိဘၣ်ကီဘၣ်ခဲ, ပဒိၣ်ဘၣ်တၢ်နီၢ်စံၣ်ထီၣ်ကွံာ်အီၤလဲၤကိၣ်လံခါအံၤန့ၣ်, တၢ်ကတိၤဝံ ကပဲာ်ဝံပဲာ်နါဝဲသ့ၣ်နာ်က့ခီဒီး အဝဲတဟူးတဝးဘၣ်. ဒီးခီဖျိလၢပဒိၣ်န့ၣ် အဝဲဒၣ်ဖီၣ်လီၤစုဒီး သိအခီဖဲန့ၣ်ဖးဒိၣ်, ဒီးပှၤတထ့ဖးဒိၣ်လၢကီၢ်ကၠီၣ်တဲၣ်ပူၤ, ဘၣ်ဃးလၢသိလၢရၤလီၤအသး ကိးဝဲ สถานีบริการน้ำมัน လၢကီၢ်ကၠီၣ်တဲၣ်ပူၤန့ၣ် ဒုးကဲဝဲဒၣ်လၢကီၢ်ခိၣ်သဃဲၤ, ဒီးဒုးကဲဝဲကီၢ်ခိၣ်ဘၣ်ဃးလၢမုၢ်ကျိၤဝဲၤကွာ် တၢ်အလဲၤဖျီၣ်, ကီၢ်ခိၣ်တဂၤအံၤဒုး အပျ့ၢ်က့ၤတၢ်ဆၢ တၢ်ရဲၣ်တၢ်ကျဲၤမ့ၢ်တဘၣ်ဘၣ်ဒီး ယဆိကမိၣ်သးလၢ အဝဲဒၣ်ဒုးပျီပျဲးလီၤ. အိၣ်ဝဲတတုၤလွံၢ်နံၣ်ဘၣ်. ဘၣ်မတၤဒ်လဲၣ် ပှၤကအုကစွါထ့ထ့အံၤ, ပှၤအုကစွါလဲၤကိၢ်လီၤ. ဒ်သိးလၢအပူၤကွံာ် တၢ်ထီဒါတၢ်လီၤလၢကျဲမုၢ်ခိၣ်ခါအံၤ အိၣ်ထီၣ်လံလၢဝ့ၢ်ပူၤ လၢဝ့ၢ်ဘီကီးပူၤနီၤ. ယဆိကမိၣ်သးလၢအဝဲသ့ၣ်ကကတိၤသကိးတၢ် ဖဲအသီ 10 လါအ့ဖြ့ၣ်သီ 10 န့ၣ် ကၠီၣ်တဲၣ်ကိးဝဲ แถลงนโยบาย အဝဲကဘၣ်ကတိၤလီၤတၢ်စူၢ်ကမျၢၢ်လၢကဘၣ်ဘှီစွဲက့ၤ တၢ်ကီတၢ်ခဲသ့ၣ်တဖၣ်လၢအကဲထီၣ်လၢထံပူၤကီၢ်ပူၤ ပှၤသဝီဖိ ထံဖိကီၢ်ဖိအတၢ်ဝံတၢ်ယိး တၢ်ဖှီၣ်တၢ်ယာ်ဒီးတၢ်လုၢ်တၢ်ပှ့ၤလၢအထီၣ်န့ၣ် အဝဲဒၣ်ကရဲၣ်ကျဲၤက့ၤဝဲဒ်လဲၣ်. အိၣ်ခ့ တၢ်ပှ့ၤမ့ၢ်ထီၣ် ဘၣ်ဆၣ်သနာ်က့ ကျိၣ်စ့ဒီးမုၢ်ကျိၤဝဲၤကွာ်ကဘၣ်ခးဝဲဒၣ်လၢ ပှၤတူၢ်ဘူးတူၢ်ငါသ့ၣ်တဖၣ်အဂီၢ်, ပှၤဖှီၣ်ပှၤယာ်သ့ၣ်တဖၣ်အဂီၢ်, ဒီးပှၤမၤအီၣ်ဃုာ် မၤအီၣ်ကျိာ်သ့ၣ်တဖၣ်အဂီၢ်, ဒီးပှၤတူၢ်ငါတနံၤဒီးတနံၤအဂီၢ်လၢခူပူၤဝ့ၢ်ပူၤ အဝဲဒၣ်ကဘၣ်စံးဆၢဝဲဒၣ်တၢ်ကီတၢ်ခဲတခါန့ၣ် န့ၣ်ဘၣ်မးန့ၣ် ပှၤတၢ်ထီဒါန့ၣ် ကလီၤစှၤဝဲ မ့မ့ၢ်စးထီၣ်လၢသိပှ့ၤထီၣ် ဒီးသိတလၢဘၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲဘၣ်တၢ်ဆိၣ်ပှၤဒုးအီၣ်ပှၤလံပှၤခံကိးမုၢ်နံၤဒဲး, အဝဲဒၣ်ဟဲမ့ၢ်တၢ်မ့ၢ်တၢ်တီလၢကဲထီၣ်သးလၢကီၢ်ကၠီၣ်တဲၣ်ပူၤခါအံၤ, ကိးညါဝဲဒၣ်ပအိၣ်လၢကစၢၢ်ခိၣ်ကလိကျါ ဝဲဒီး တနံၤညါတၢ်အီၣ်တအိၣ်နီတမံၤမး, ထီၣ်နီၣ်သ့ၣ်နၤဒီးဒ့ခံဒ့ဒဲးအီၣ်ဖိသုဒီးချီအီၣ်ဃုာ်အထံ, ဒီးညၣ်အုၣ်မ့ၢ်အိၣ်န့ၣ်ဝ့ၤထီၣ်ညၣ်အုၣ်ထံ, ဝဲအဲၣ်ဒိးဖီကသူဒီးတၢ်ဒိးတၢ်လၣ်ဝၣ်ထီၣ်လၢထံခံကျီ, ယၤဒုၣ်ဧါ, ဒိၣ်ခိၣ်သၣ်, တကိးကးသၣ်အဲၣ်အီၣ်, အဝဲဒၣ်န့ၣ် တၢ်ဆိၣ်ဂ့ၤအိၣ်လၢပဂီၢ်ဒံး, ပဆိကမိၣ်သးတၢ်မ့ၢ်ဃံးမ့ၢ်ကၢ်အါန့ၢ်ဒံးခါကနံၣ်အံၤ, ဒ်သိးလၢထံဂၤကီၢ်ဂၤတၢ်သၣ်ဝံၤလီၤဒိ ပဆိကမိၣ်ပှၤကစၢၢ်ခိၣ်ဖိအံၤ အအိၣ်မူသ့, အိၣ်မူသ့နီၤ တၢ်ဒုၣ်တၢ်ပျိလၢထံနါထံခံ, အီၣ်ကန့ၣ် မ့ၢ်ကဲသးဘၣ်လံ မ့ၢ်မ့ၢ်အိၣ်ဘၣ်လံ တၢ်အီၣ်မိၢ်ပှၢ်မ့ၢ်ဒၣ်ဘူးသး, အဃိသတးတနံၤညါ ယမါဖဲအီၣ်ဃုာ်ယတတြီဘၣ်, ယကမၤစၢၤနၤဖဲယမၤသ့ တၢ်ရ့ဒိၣ်ဒိၣ်မး ပမ့ၢ်ဒွးက့ၤလၢပတူၢ်ဘူးတူၢ်ငါဒီး ပတၢ်န့ၢ်အီၣ်က့ၤလၢပဖဲးအီၣ်ဃုာ်န့ၣ် အဝဲတကၢကဲဘၣ် မ့ၢ်ဘၣ်ဆၣ်သနာ်က့ မုၢ်တနံၤတၢ်မ့ၢ်ဃံးမ့ၢ်ကၢ်သၢပျၢၤ နဘုမ့ၢ်အိၣ်နအိၣ်သ့, နဘုသးမ့ၢ်အိၣ်ဒီး မ့ၢ်တၢ်ဂၢၢ်တၢ်ကျၢၤတၢ်လၢကမူနသးသမူ ဟးထီၣ်လၢတၢ်ချၢတစဲးဖိ, က့ၤကဒါလၢသိအဂ့ၢ်, သိအဂ့ၢ်ခီဒီး ယကတဲပှဲၤန့ၣ်လီၤ ခဲကီၢ်တ clip န့ၣ် ဘၣ်ဃးလၢသိအပှ့ၤထံလဲၣ်ထံလဲၣ် သ့လီၤ တၢ်တခါန့ၣ် ဒီပုၢ်ဝဲၢ်သ့ၣ်ညါလံ, ဘၣ်ဆၣ်သနာ်က့ခီဒီး ပတယာ်တဘၣ်က့မး မ့ၢ်လၢပဒီပုၢ်ဝဲၢ်လၢကီၢ်လါလၢကီၢ်သူလ့ၤတပၤ မ့ၢ်အသူအီၣ်ဘၣ်သိမး အပှ့ၤထ့သိးကီၢ်ကၠီၣ်တဲၣ်ယၤ, မ့ၢ်အပှ့ၤဘၣ်တက့ၢ် အပှ့ၤဒိတက့ၢ်, မ့မ့ၢ်လၢယနၢ်ဟူဒီးအပှ့ၤဒိ, ကီၢ်ကၠီၣ်တဲၣ်ခဲကီၢ် မ့ၢ်ထီၣ်ဝဲတလံၤတပီန့ၣ်ဒုး လၢကီၢ်သူလ့ၤတကပၤဒုး ယဆိကမိၣ်သးကမ့ၢ်တလံၤတပီက့လီၤ တၢ် အပှ့ၤကဘၣ်ဘၣ်က့ၤ, အပှ့ၤ ပှၤဆါဝဲဒၣ်န့ၣ် အပှ့ၤဘၣ်နီၣ်လၢကီၢ်ကၠီၣ်တဲၣ်ပူၤဒံး, ပှၤလၢအီၣ်လိာ်သးန့ၢ်ဖီၣ်သဲးသ့ၣ်တဖၣ်မးနီၤ, ဒီးပှၤမၤမုၢ်ကျိၤဝဲၤကွာ်သ့ၣ်တဖၣ် မ်သုတဒိၣ်တလၢလၢ ဝံတန့ၢ်ယိာ်တန့ၢ်တဂ့ၤ, ပဆၢဂ့ၤဆၢဝါ ပကညီဖိ ဒီး ပတဲယၤလဲၣ် ပှၤမၤမုၢ်ဆ့ၣ်အီၣ်မုၢ်ဂီၤသ့ၣ်တဖၣ် ဒီးပှၤကူၣ်ကူပနံာ်တၢ်ကၤသ့ၣ်တဖၣ် ကပူၤဖျဲးဒီးတၢ်ခိၣ်စူၤကနၣ်အ့ၣ်, ကပူၤဖျဲးဒီးတၢ်ကီတၢ်ခဲကလုာ်ကလုာ်, ဃူဃူဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.